ကဲ တဟါညါအံၤဒီး ပကတဲဒၣ်ထီထီၣ်တကဲး, ဘၣ်မနုၤလဲၣ် ယတဲဒၣ်န့ၣ် အဝဲ မၤသးယတဲအီၤဖုၣ်တလၢအဃိဒီး ယ conclude ဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ်ဒီး ပှၤနၢ်ပၢၢ်အီၤတရှဲဘၣ်. အဃိန့ၣ်ဒီး ပှၤဟဲသံကွၢ်ယၤ အိၣ်အမျိုးမျိုး တနီၤနီၤဟီန့ၣ်ဒီး ယဲဟီန့ၣ်န့ၣ် အနီၢ်ကီၢ်န့ၣ် တမ့ၢ်လၢယဂဲၤဆၢထၢၣ်လၢ KTLA ဘၣ်, ဒီးတမ့ၢ်လၢယဂဲၤဆၢထၢၣ် KNU ဘၣ်. အနီၢ်ကီၢ်ယအဲၣ်ဒိးကတိၤဒီးဟီန့ၣ်ဒီး ဒ်သိးပှၤကနၢ်ပၢၢ်ဝဲအဂီၢ်န့ၣ်ဒီး ယကျဲးစၢးနာ်က့ဒီး ခီဖျိတၢ်ဆၢကတီၢ်န့ၣ် ဖုၣ်အဃိဒီး ယ conclude တန့ၢ်ခဲလၢာ်ခဲဆ့ဘၣ်. အဃိဒီးတဟါညါယကတဲဒၣ်ထီတကဲး, အဃိဒီးတချုးလၢ တဲဒံးတၢ်ဘၣ်န့ၣ်ဒီး အဲၣ်ဒိးဆၢဂ့ၤဆၢဝါဘၣ် ကီၢ်သူလ့ၤဖိမုၣ်ဖိခွါကိးနီၢ်ဂၤဒဲး, မ်ပကအိၣ်မူ ဟံးဃာ်လုၢ်လၢ်ထူသနူကၠီဆှံသ့ၣ်တဖၣ်, ပှၤကညီလုၢ်လၢ်တၢ်အိၣ်မူ ကၠီဆှံသ့ၣ်တဖၣ် ပကဟံးဃာ်သကိး အိၣ်မူတီအိၣ်မူလိၤ, သူၣ်ဖှံသးညီန့ၣ်မ့ၢ် တၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. ဒီးတၢ်လၢယကတဲတဟါညါန့ၣ် ဘၣ်ဃးဝဲဒၣ်ဒီး တၢ်သံကွၢ်လၢပှၤဟဲသံကွၢ်ယၤ, ဒ်သိးလၢအဝဲန့ၣ်ကနၢ်ပၢၢ်ရှဲဝဲ တနီၤနီၤဟဲထဲယၤ message နၤန့ၣ်နကဲ KTLA ပှၤဟါ, နၤန့ၣ်နကဲ KNU အပှၤဟါ, ကန့ၣ်အိၣ်. အဃိန့ၣ်ဒီးလၢတၢ်ဂ့ၢ်ဝဲအံၤအဃိန့ၣ်ဒီး ဒ်သိးလၢ ပှၤတဂၤဂ့ၤတဂၤဂ့ၤလၢအဆၢထၢၣ်ဝဲဒၣ်လၢ KTLA မ့ၢ်ဂ့ၤ, ဒ်သိးအကနၢ်ပၢၢ်ဝဲဒၣ် KTLA အတၢ်လဲၤကျဲ, ပှၤတဂၤတဂၤလၢအဆၢထၢၣ်လၢ KNU မ့ၢ်ဂ့ၤ, ကဆၢထၢၣ်လၢ KNU အကျဲ ဒီးခဲကဲဒီး ပကထံၣ်ဘၣ်လၢတၢ်ဂ့ၢ် ပတၢ်ဘံဘူလၢပှၤကညီဖိသ့ၣ်တဖၣ် အတၢ်သူၣ်ပိၢ်သးဝးအါကတၢၢ်န့ၣ်ဝဲဒၣ် KTLA ဒီး KNU ခံဖုအဘၢၣ်စၢၤန့ၣ်လီၤ. ပကွၢ်က့ၤဒီးကရၢလၢဟဲအိၣ်ထီၣ်လၢ KTLA အမဲာ်ညါန့ၣ်အိၣ် ဒ်သိး PC မ့ၢ်ဂ့ၤ, DKB မ့ၢ်ဂ့ၤ, BGF မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်ဒီး အဝဲ မ့ၢ်လၢတၢ်ဂ့ၢ်မနုၤလဲၣ်အဃိန့ၣ် ပှၤတအဲၣ်ဒိးတဲဘၣ်ဒီး ပှၤတသူၣ်ပိၢ်သးဝးစ့ၢ်ကီးထဲန့ၣ်ညါဘၣ်. အဃိဒီးတနံၤညါန့ၣ်ဒီး ပကတဲဘၣ်ဃးဝဲဒၣ်ဒီး ခီပညီန့ၣ်ဒီး လၢပသ့ၣ်ညါလၢ KNU တဘျီအခါလၢအခီၣ်ထံးန့ၣ်ဒီး ဒ်သိး ဖုဘိၣ်မၠးကၠိလၢညါန့ၣ်ဒီး ကွဲးလံာ်ကွဲးလဲၢ်သူဝဲဒၣ် Government of ကီၢ်သူလ့ၤ, အဝဲန့ၣ်ပထံၣ်ဘၣ်ပဖိသၣ်ပဖးဘၣ် ဒီးပအိၣ်ဘၣ်ကၠိန့ၣ်ဒီး ပဘၣ်ဟ့ၣ်ထီၣ်ဝဲဒၣ်ထံကီၢ်နီၣ်တယၤလၢကီၢ်သူလ့ၤ, ပဘၣ်သးကီၢ်သူလ့ၤတၢ်သးဝံၣ် တုၤလၢပဒိၣ်ထီၣ်ပဟဲအိၣ်တုၤ ပဒိၣ်ထီၣ်တကဲးတကဲး တုၤလၢပညါဟဲအိၣ်ထီၣ်ဘျီန့ၣ်ဒီး ဟ့ၣ်တၢ်ယူးယီၣ်ဆူထံကီၢ်နီၣ်တယၤန့ၣ် တအိၣ်လၢၤဘၣ်. အိၣ်ဝဲဒၣ်လၢဟ့ၣ်တၢ်ယူးယီၣ်ဆူဒီကလုာ်နီၣ်တယၤလီၤ. အဃိန့ၣ်ဒီး တဟါညါန့ၣ် တၢ်လၢယအဲၣ်ဒိးတဲန့ၣ်ဒီး ခဲခဲအံၤန့ၣ်ဒီး မ့ၢ်ဝဲဒၣ် လၢကီၢ်သူလ့ၤအပူၤန့ၣ်ဒီး အိၣ်ဒၣ်ထဲကရၢန့ၣ်လီၤ. ဒီးကရၢလၢအမ့ၢ်ဝဲဒၣ် KNU ကရၢန့ၣ်ဒီး ဘၣ်တၢ်သ့ၣ်ညါလၢအမ့ၢ်ကရၢအဒိၣ်ကတၢၢ်တဖု, ဒီးမ့ၢ်ကရၢလၢခီဖျိထံဖိကီၢ်ဖိအဲၣ်ဘၣ်အီၤ, ဒီးမ့ၢ်ကရၢတဖုလၢအဂဲၤဆၢထၢၣ်တ့ၢ်လံဒီး ကဟုဘံၣ်ကယာ်ဘၢဝဲဒၣ် ထံဖိကီၢ်ဖိဒီးမၤတ့ၢ်လံဝဲလံ အနံၣ် 70 ဘျဲၣ် ဒီးတုၤခဲခဲအံၤဒၣ်လဲာ်လီၤ. တမ့ၢ်လၢအလီၤပှီၢ်ဘၣ်. ဘၣ်ဆၣ်ဒီးတၢ်ဘၣ်ဂ့ၢ်ဂုာ်ဟဲအိၣ်ထီၣ်သ့လၢကျဲဘၣ်မနုၤလဲၣ် ကရၢဝဲအံၤဒီး ဘၣ်မနုၤပှၤဘၣ်ထုးဖးကွံာ်အသးတဖုဒီးတဖုလဲၣ်န့ၣ်ဒီး ပဘၣ်သ့ၣ်ညါလၢတၢ်ဂံၢ်ဆံးဘါစၢ်န့ၣ် အိၣ်တခါခါန့ၣ်လီၤတံၢ်လံ. ဒီးပမ့ၢ်ဘၣ်ကွၢ်က့ၤ ပှၤလၢအလီၤဖးသ့ၣ်တဖၣ်န့ၣ်ဒီး ဒ်န့ၣ်ဒီး ယမ့မ့ၢ်ဖဲ KNU ကရၢခိၣ်န့ၣ်ဒီး ပှၤလၢအလီၤမုၢ်လီၤဖးသ့ၣ်တဖၣ်န့ၣ်ဒီး လၢယဂီၢ်န့ၣ်ဒီး ကကဲဝဲ ယကရၢအဂ့ၢ်ဘါလီၤ. ဘၣ်မနုၤလဲၣ် စးထီၣ်က့ၤလၢ ပကတဲမးလၢ 2000 လၢယပၢ်မး, ဖဲလၢ ဒ်သိးဖုထ့ၣ်မီၣ်သ့ၣ်က့ၤလီၤန့ၣ်ဒီး တမ့ၢ်လၢဟဲက့ၤထီၣ်ခးပှၤကညီဖိဘၣ်, ဒီးဝဲက့ၤလီၤဟံးန့ၢ်တၢ်လီၢ်တၢ်ကျဲ အနီၢ်ကီၢ်ကရၢမိၢ်ပှၢ်သ့ၣ်တဖၣ် မ့ၢ်ပာ်သးလဲၤလဲၣ်န့ၣ်ဒီး အဝဲန့ၣ်ကဲအဂ့ၢ်အဘါ, ဘၣ်မနုၤလဲၣ် အမ့ၢ်သ့ၣ်ညါတၢ်ပၢတၢ်ပြးအက့ၢ်အဂီၤ ဒီးမ့ၢ်သ့ၣ်ညါဝဲဒၣ် တၢ်ဃူတၢ်ဖိးအတၢ်ပနီၣ်န့ၣ်ဒီး ပှၤကဟဲထီၣ်ဖဲလဲၣ်တဖုတဖုန့ၣ်ဒီး အဝဲကကဲဝဲဒၣ်အဂ့ၢ်အဘါလီၤ. ဘၣ်ဆၣ်ဒီး ပထံၣ်ဘၣ်လၢ တၢ်လၢအဟးထီၣ်သ့ၣ်တဖၣ်န့ၣ်ဒီး တကဲကရၢမိၢ်ပှၢ်အဂ့ၢ်အဘါဘၣ်န့ၣ်ဒီး ခီဖျိလၢအဝဲဒၣ် leadership management န့ၣ် တၢ်ဂံၢ်ဆံးဘါစၢ်အိၣ်ဝဲဒၣ်အဃိန့ၣ်လီၤ. DKBA ဒၣ်လဲာ် DKBA လီၤဖးတဖုခံဖု လၢပတဲလၢအကဲထီၣ်က့ၤလၢ BGF အနီၢ်ကီၢ်န့ၣ်ဒီး မ့မ့ၢ်ကရၢတဖုလၢအိၣ်ဒီးတၢ်တီခိၣ်ရိၣ်မဲလၢအိၣ်ဒီး သးသဟီ ဝဲအိၣ်ဒီး ခီမ့ၢ်ဒီး တၢ်တီခိၣ်ရိၣ်မဲလၢအထီၣ်ဘးန့ၣ်ဒီး တၢ်သ့ၣ်တဖၣ်ကကဲဝဲအဂ့ၢ်အဘါခဲလၢာ် လၢကဘၣ်သူပှၤသ့ၣ်တဖၣ်န့ၣ်ဒ်လဲၣ်. အဃိဒီးအဝဲအံၤ ဘၣ်ဆၣ်ဒီးတၢ်လၢအကဘၣ်ကဲထီၣ်က့ၤ ကရၢမိၢ်ပှၢ်လၢပကိး KNU အဂ့ၢ်အဘါန့ၣ်ဒီးတကဲထီၣ်ဘၣ်. ဘၣ်မနုၤလဲၣ် ကရၢမိၢ်ပှၢ်တသ့ၣ်ညါသူဝဲဒၣ် အဝဲကရၢလၢအထုးဖးအသးသ့ၣ်တဖၣ်, ကရၢလၢအထုးဖးအသးတမ့ၢ်လၢကထီဒါဝဲဒၣ် ကီၢ်သူလ့ၤဒီးကမၤလီၤပှီၢ်ကီၢ်သူလ့ၤဘၣ်. ပှၤသ့ၣ်တဖၣ်အံၤမ့ၢ်ဒၣ်ဒ်သိးလၢ အိၣ်မူဒီးတၢ်ထံၣ်တၢ်အိၣ်မူလၢအသီ, ဒီးကရၢတဖုလၢမ့ၢ် KNU န့ၣ်ဒီး လၢတၢ်ဖံးသကိးမၤသကိးန့ၣ်ဒီးတၢ်ဘၣ်ဂ့ၢ်ဂုာ်အိၣ်. အဃိန့ၣ်ဒီးအဝဲသ့ၣ်တဖၣ်ဃုကျဲလၢအသီဒီးကမၤဝဲလီၤ. နာ်က့န့ၣ်ဒီး ခီဖျိလၢကရၢမိၢ်ပှၢ်သ့ၣ်တဖၣ် တသ့ၣ်ညါသူဝဲဒၣ်ပှၤသ့ၣ်တဖၣ်အံၤဘၣ်အဃိန့ၣ်ဒီး ပှၤသ့ၣ်တဖၣ်အံၤဒီး လၢခံဒီးကဲထီၣ်က့ၤပှၤဂၤအတၢ်ဂံၢ်တၢ်ဘါသ့ဝဲဒၣ်န့ၣ်လီၤ. အဃိန့ၣ်ဒီး ကရၢမိၢ်ပှၢ်လၢပကိးလၢ KNU မုၢ်မဆါတနံၤညါအံၤန့ၣ်ဒီး ပကွၢ်က့ၤလၢတၢ်တီခိၣ်ရိၣ်မဲမ့ၢ်တၢ်ဂံၢ်ဆံးဘါစၢ်တခါ လၢကဂဲၤလိာ်လၢပှၤကညီအတကွီၢ်ပူၤ, ဒီးအဝဲသ့ၣ်ဆိကမိၣ်ဒၣ်တၢ်လၢ အဝဲခီပညီဒီး အဝဲလဲၤပတာ်ဝဲဒၣ်တၢ်ခီၣ်ထံးသ့ၣ်တဖၣ်အံၤမး, အဝဲဆိကမိၣ်ဝဲလၢကီၢ်ပယီၤတၢ်ဘၣ်ဂ့ၢ်ဂီၢ်မူဒီးပှၤသ့ၣ်တဖၣ်န့ၣ်ဒီး အကဘၣ်လီၢ်ဘၣ်စးခဲလၢာ်လီၤ. အဝဲသ့ၣ်အတၢ်ဆိကမိၣ်ဒီးတမ့ၢ်တၢ်လၢအအၢဘၣ်. နာ်သက့ဒီးတၢ်နီၢ်နီၢ်ဟီန့ၣ်ဒီး ပဘၣ်လူၤကဝီၤဒီးဃုထံၣ်က့ၤပှၤလၢအလီၤမုၢ်လီၤဖး တဘျုးဖုသ့ၣ်တဖၣ် ယတၢ်ဂံၢ်တၢ်ဘါအီၤမနုၤလဲၣ်, ပှၤသ့ၣ်တဖၣ်နသူအီၤကသ့မနုၤလဲၣ်. ဘၣ်မနုၤအဝဲသ့ၣ်က့ၤမၤသကိးဒီး ဒုၣ်ဒါဒီးရ့လိာ်သးညီယ့ၣ် နာ်က့ဒီး နမ့မ့ၢ်ပှၤလၢအတီခိၣ်ရိၣ်မဲဆူၣ်ဒီး အ smart အခီပညီဒီး နမ့မ့ၢ်ပှၤလၢအတီခိၣ်ရိၣ်မဲတၢ်သ့န့ၣ်ဒီး ပှၤသ့ၣ်တဖၣ်ကကဲနဂံၢ်နဘါန့ၣ်လီၤ. ဒီးနတီခိၣ်ရိၣ်မဲတၢ်မ့ၢ်တသ့ဘၣ်ဒီး ပှၤဂၤကသူဝဲဒၣ်ဒီး ကကဲထီၣ်က့ၤတၢ်ကီတၢ်ခဲလၢနဂီၢ်သ့ဝဲဒၣ်န့ၣ်လီၤ. အဃိန့ၣ်ဒီး ပ KNU လၢအိၣ်တ့ၢ် ဒီးမူတ့ၢ်ဒီးမၤတ့ၢ်လံတၢ်သ့ၣ်တဖၣ်အံၤဒီး တၢ်ဂံၢ်ဆူၣ်ဘါဆူၣ်အိၣ်ဒီဒူၣ်, ပမ့ၢ်ကွၢ်လၢတၢ်ကရၢကရိပူၤန့ၣ်ဒီး ပမ့ၢ်ကွၢ် KNU အပူၤတၢ်ကရၢကရိပှၤလၢ ပမ့ၢ်ဘၣ်ကွၢ်ဖးဂ့ၢ်ညါ တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ကျိၤကျဲခဲလၢာ်ခဲဆ့, တၢ်ကရၢကရိလၢအဖီၣ်ဝဲဒၣ် အဖီၣ်ဝဲဒၣ် အဝဲဒၣ် တၢ်ပၢတၢ်ပြးအကျိၤအကျဲန့ၣ် ဒ်သိး KNU န့ၣ် တအိၣ်ဘၣ်, လၢဟီၣ်ခိၣ်ချၢအံၤ တအိၣ်ဘၣ်, လၢတၢ်ကရၢကရိအပတီၢ်န့ၣ်. ဘၣ်မနုၤလဲၣ်, ခီဖျိလၢပထံဖိကီၢ်ဖိသ့ၣ်တဖၣ်တနၢ်ပၢၢ်တၢ်အဃိ, မ့တမ့ၢ်ဟီမ့ၢ်ဒ်လဲၣ်ပတၢ်နၢ်ပၢၢ်တထီၣ်ဘးဘၣ်အဃိ, အဃိအါစုအါဘျီပကိးဘၣ်ဝဲဒၣ် ကရၢဝဲအံၤလၢပဒိၣ်, ဒီးပဆိကမိၣ် လၢအဝဲသ့ၣ်ကမၤတၢ်ဒ်ထံကီၢ်တဖုအသိး, ဘၣ်ဆၣ်သနာ်က့န့ၣ်ဒီး အဝဲမ့ၢ်လဲၤတုၤလၢထံကီၢ်ဂုၤဂၤန့ၣ် အဝဲသ့ၣ် ကိးဝဲဒၣ်လၢကီၢ်ပဒိၣ်, အဝဲကိးဝဲဒၣ်ပှၤဂုၤပှၤဂၤလၢကီၢ်ပဒိၣ်. အဃိန့ၣ် ကဲဝဲဒၣ်တၢ်တခါလၢအမၤဘၣ်ဒိက့ၤဝဲကမျၢၢ်လၢပဝဲထံဖိကီၢ်ဖိလၢ ဒ်သိးလၢအသ့ၣ်ညါနၢ်ပၢၢ်ထီၣ်တၢ် တစဲးတမှဲးဒ်သိးပှၤသ့ၣ်တဖၣ်အံၤ. အဃိဒီးပအဲၣ်ဒိးတၢ်လၢပအဲၣ်ဒိးတဲန့ၣ်ဒီး တမ့ၢ်တၢ်ဂံၢ်ဆံးဘါစၢ်လၢကမၤဟးဂီၤပှၤထဲန့ၣ်ညါဘၣ်. လၢပ KNU အတၢ်ဂံၢ်ဆံးဘါစၢ် တအိၣ်လၢအအၢထဲ ဒိၣ်ဒိၣ်မုၢ်မုၢ်ထဲန့ၣ်ညါဘၣ်. နာ်သက့န့ၣ်ဒီး တၢ်လၢအဘၣ်ဘှီသ့ၣ်တဖၣ်န့ၣ်ဒီး ပထံၣ်လၢခဲခဲအံၤန့ၣ် ဘှီဝဲတန့ၢ်ဘှီဝဲတသ့ဘၣ်. အဒိန့ၣ်ဒီး ပ KTLA ဟဲအိၣ်ထီၣ်န့ၣ်ဒီး KTLA တချုးဟဲအိၣ်ထီၣ်အခါန့ၣ်ဒီး မ့ၢ်တၢ်ဘၣ်ဂ့ၢ်ဂုာ်အိၣ်တစဲးတမှဲး. နာ်က့ဒီး KTLA ဟဲအိၣ်ထီၣ်န့ၣ်ဒီး ကတြီဆၢဒုၣ်ဒါလီၤ. နာ်က့ဒီး KNU န့ၣ်ဒီး ထံၣ်ဝဲလၢသူဝဲတသ့ကဒီးလီၤဘၣ်လီၤ. အခီပညီန့ၣ်ဒီး တၢ်အဝဲအံၤမ့ၢ်ဝဲဒၣ်ကရၢတဖုအတၢ်ဂံၢ်စၢ်ဘါစၢ်ဖးဒိၣ်တခါ. အဃိန့ၣ်ဒီး လၢသူတသ့ဘၣ်မဲာ်ညါအိၣ်ဒီးတၢ်ပာ်ဒ့ၣ်ပာ်ကမၣ်လိာ်သး ဒီးတၢ်ပာ်အဲၣ်ပာ်သီလၢခံခီယာ်ဘးလၢာ်လီၤ. တမ့ၢ်ပတဲတဂၤဘၣ်. နာ်က့ဒီးပမ့ၢ်ဘၣ်ကွၢ်အံၤလၢအဝဲန့ၣ်မ့ၢ်ဒၣ်မိၢ်ပှၢ်သ့ၣ်တဖၣ်တၢ်ဂံၢ်ဆံးဘါစၢ်ဖးဒိၣ်န့ၣ်လီၤ. အဃိန့ၣ်ဒီး တုၤဒၣ်လဲာ်လၢ KNU KTLA ကဘၣ်အိၣ်ထီၣ် ဒီးကရၢကရိထီၣ် ဒီးလၢခံကတၢၢ် တၢ်ဒုးအိၣ်ထီၣ်ဝဲဒၣ် ကီၢ်သူလ့ၤပဒိၣ် ဒီးယအဲၣ်ဒိးတဲဝဲဒၣ်ကီၢ်သူလ့ၤပဒိၣ်လၢအိၣ်ထီၣ်ဝဲန့ၣ်ဒီး တမ့ၢ်လၢထံဖိကီၢ်ဖိလၢဟီၣ်ခိၣ်ဒီဖျၢၣ်ဃုထၢထီၣ် ဒ်သိးပှၤဆိကမိၣ်ဝဲ တၢ်လၢပဒိၣ်န့ၣ် ထံဖိကီၢ်ဖိကဘၣ်ဃုထၢထီၣ်ဝဲလီၤန့ၣ်ဒီး ဒ်သိးကမျၢၢ်တၢ်ဆိကမိၣ်ဝဲန့ၣ်မ့ၢ်တၢ်လၢအဘၣ်န့ၣ်လီၤ. ဘၣ်ဆၣ်ဒီးထံကီၢ် ပှၤလၢကဂဲၤဆၢထၢၣ်လၢပဒိၣ်ဒီးကီၢ်ပဒိၣ်တဖုအသိးန့ၣ်ဒီး ကဘၣ်မ့ၢ်ပှၤလၢအဒူလီၤ. ဒီးဘၣ်မနုၤတၢ်ဖံးတၢ်မၤသ့ၣ်တဖၣ်တမ့ၢ်တၢ်လၢအဘီၣ်ဘၣ်. ဒီးမ့ၢ်တၢ်လၢအနး မ့ၢ်တၢ်လၢအဘၣ်တုာ်တၢ်နး နာ်က့ဒီးမ့ၢ်တၢ်လၢအဘၣ်လီၤ. နဆၢထၢၣ်ဒ်သိးဒီးထံကီၢ်တဘ့ၣ်အသိးန့ၣ် လၢဟီၣ်ခိၣ်ချၢန့ၣ်တမ့ၢ်ပှၤလၢအမၤကမၣ်တၢ်ဘၣ်. လၢဟီၣ်ခိၣ်အမဲာ်ညါန့ၣ်မ့ၢ်ပှၤတဖုလၢ အဝဲဒၣ်မ့ၢ်ပှၤထံၣ်ပှၤဖးဝဲဒၣ် တၢ်လၢနအဲၣ်ဒိးဘၣ် တၢ်လၢနအဲၣ်ဒိးသ့ၣ်ညါ. အဃိန့ၣ်ဒီး ပှၤတနီၤဟဲသံကွၢ် နမ့ၢ် KTLA ပှၤ နမ့ၢ် KNU ပှၤ တၢ်သ့ၣ်တဖၣ်န့ၣ်ဒီး ယတပာ် လၢတၢ်ကရၢကရိအပူၤန့ၣ်ဒီး ယတပာ်ဒိၣ်တၢ်နီတမံၤဘၣ်ယၤန့ၣ်. အဃိဒီးမ့မ့ၢ်ဘၣ်ဃးလၢထံကီၢ်ပဒိၣ်ပပှၢ်ဒီး ယယိးပာ်ကဲအီၤ ယပာ်လုၢ်ပာ်ပှ့ၤအီၤဘၣ်မနုၤ ကီၢ်တဘ့ၣ်လၢယအိၣ်အပူၤန့ၣ်ဒီး ယပာ်ဒ်အမ့ၢ်ယကီၢ် ယဘၣ်ဒိကနၣ်ခိၣ်နၢ်မိၢ်ပၢ် တၢ်သိၣ်တၢ်သီ ထံကီၢ်တၢ်သိၣ်တၢ်သီတၢ်ဘျၢ အဝဲန့ၣ်မ့ၢ်ဝဲဒၣ် ထံဖိကီၢ်ဖိတဂၤ. နာ်က့ပမ့ၢ်ဘၣ်ကွၢ်လၢ KNU န့ၣ်ဒီး အဝဲတမ့ၢ်ထံကီၢ်ပဒိၣ်ဘၣ်အဃိန့ၣ်ဒီး တၢ်ကရၢကရိအဃိန့ၣ်ဒီး တၢ်ကရၢကရိပှၤတဂၤဂ့ၤတဂၤအံၤ အဲၣ်ဒိးဟးထီၣ်ဟးထီၣ်သ့န့ၣ်လီၤ. ဒီးတၢ်ကရၢကရိတဖုလၢပှၤမ့ၢ်ဟးထီၣ်ဒီးပအဲၣ်ပသီဝဲန့ၣ်ဒီး မ့ၢ်တၢ်ကရၢကရိတဖုလၢ ခီဖျိဒီးခိၣ်နၢ်လၢတၢ်တီခိၣ်ရိၣ်မဲဖးစှၤညါန့ၣ်လီၤ. ပဟဲအိၣ်ဘၣ်လၢထံချၢကီၢ်ချၢတၢ်ကရၢကရိပအိၣ်ဘၣ်လၢအပူၤဒီဒူၣ် ပအိၣ်တမုာ်ဘၣ်ဒီးအဆၢကတီၢ်ဘၣ်ပဟးထီၣ်လီၤ. ဒီးပအိၣ်ဒီးအဂ့ၢ်ကျိၤခဲလၢာ်ခဲဆ့ဒီး တၢ်ခဲလၢာ်ခဲဆ့ဒီး မတၤတဂၤမးတတြီလီၤ ခီဖျိလၢ တၢ်ကရၢကရိန့ၣ်ဒီးအိၣ်အါမး ဖဲပကဃုထၢန့ၣ်ဒီး ပဃုထၢသ့န့ၣ်လီၤ. အဝဲအံၤန့ၣ်ဒီးပဘၣ်ကြၢး ထံဖိကီၢ်ဖိကြၢးပာ်သူၣ်ပာ်သး ပာ်သ့ၣ်ညါ နၢ်ပၢၢ်တၢ်ဂ့ၢ်ဝဲအံၤ, မ့မ့ၢ်လၢပဒိၣ်ဒီးနထုးဖးနသးဒီးတသ့ဘၣ် ဘၣ်မနုၤလဲၣ်. အဝဲသ့ၣ်တဖၣ်န့ၣ်ဒီး နမ့ၢ်ထုးဖးနသးဒီး ဒ်သိးကီၢ်အမဲရကၤဒ်အိၣ်မးန့ၣ် party အိၣ်ခံ party, Republican ဒီး Democratic န့ၣ်ဒီး ဘၣ်ဆၣ်ဒီးခံဖုလၢာ်န့ၣ်ဒီး ကမၤတၢ်လၢအထံကီၢ်ဒီးပှၤကလုာ်ကီးလီၤ. လၢနဖုမၤဂ့ၤလံလၢဖုန့ၣ် မ့ၢ်မၤန့ၣ် ယကမၤဂ့ၤဒံး အန့ၣ်, တမ့ၢ်လၢဒုးလီၤပှီၢ်လိာ်သးဘၣ်. အဝဲမၤဂ့ၤလံန့ၣ် okay တၢ်တနံၤညါ တၢ်လွံၢ်နံၤညါနီၤ democratic မၤဂ့ၤထဲ ခီမီန့ၣ်န့ၣ် ယကမၤဂ့ၤဒိၣ်န့ၢ်ဒံးအဝဲသ့ၣ် democratic မၤဝဲ, အဝဲသ့ၣ်တၢ်ပာ်သးအိၣ်ဒ်န့ၣ် ဃ့ၢ်တၢ်လၢထံဖိကီၢ်ဖိဒ်သိး ထံဖိကီၢ်ဖိန့ၣ် ကဘၣ်မုာ်ဘၣ်ခုၣ် အဝဲဒၣ် တၢ်ခဲလၢာ်ခဲဆ့န့ၣ် ကအိၣ်ဒီးတၢ်တီတၢ်တာ် အဝဲသ့ၣ်ဂဲၤလိာ်ဝဲဒ်န့ၣ် တမ့ၢ်လၢ နၤထုးလီၤလိာ်သး ယၤထုးလီၤလိာ်သးဘၣ်. အဝဲန့ၣ်ကြၢးလၢပာ်သူၣ်ပာ်သး အဃိဒီးပဝဲကိးနီၢ်ဂၤဒဲးန့ၣ် ပခိးကွၢ်လၢ်ဝဲဒၣ် KNU ဝဲန့ၣ်ဒီး အနီၢ်ကီၢ်န့ၣ်ဒီး ပှၤကိးဂၤဒဲးဒ်လၢ KNU န့ၣ် ကပျိာ်လဲဂၤသးလၢပဒိၣ် ကပျိာ်လဲဂၤသးလၢပဒိၣ်န့ၣ်ဒီး ထံဖိကီၢ်ဖိ ကီၢ်မုၢ်ကီၢ်ချၢန့ၣ် အိၣ်ခိးဝဲကိးဂၤဒဲးလီၤ. ပှၤတသးဟ့နီတဂၤဘၣ်. ဒီးပှၤအိၣ်ခိးအိၣ်ခိးန့ၣ် တဘျုးနံၤညါက့နာ်က့ဒီး ကဲထီၣ်တသ့ဘၣ်. ခီဖျိလၢ political destination အဝဲဒၣ် goal န့ၣ်ဒီး တဒ်သိးလိာ်သးဒီးကမျၢၢ်ဘၣ် ဟးမ့တမ့ၢ်ပတနၢ်ပၢၢ်ဘၣ်အဃိန့ၣ်ဒီး လၢခံဒီးတုၤဒၣ်လၢတၢ် ဟဲအိၣ်ထီၣ်ဝဲဒၣ်လၢပဒိၣ်တဖုလၢပကိး KTLA ဒီး KTLA ဝဲဒ်ခဲခဲဒ်မ့ၢ်ဒီးတၢ်စးထီၣ်သီသီန့ၣ်လီၤ. ဒီးယနာ်လၢပှၤလၢအလီၢ်ကီဝဲဒၣ်ထံသဘျ့ကီၢ်သဘျ့သ့ၣ်တဖၣ်ဒ်ဒီး အဝဲသ့ၣ်ကဆီၣ်ထွဲဝဲဒၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, နကဲဂ့ၤနတကဲဂ့ၤ, နဘၣ်သးနတဘၣ်သးဂ့ၤ, ပှၤတဂၤအဒိနီၤ နမ့ၢ်တဘၣ်သးသုးခိၣ်ကျၢၢ်နဒါန့ၣ်က့ဒီး တမ့ၢ်လၢသုးခိၣ်ကျၢၢ်နဒါတၢ်မၤတဂၤ, အဃိဒီးအဝဲဒၣ်မ့ၢ်ဝဲဒၣ်ကျဲတခါလၢပကအိၣ်ထီၣ်ဝဲဒၣ်ထံသဘျ့ကီၢ်သဘျ့ တမ့ၢ်ဝဲဒၣ် ပတမၤဝဲဒၣ် federal ဆိဒံးဘၣ်အဒိန့ၣ်လီၤ. ပကမၤဆိလၢ ထံသဘျ့ကီၢ်သဘျ့ ခီဖျိသုးမီၤစိရိၤကဘၣ်ဖျိဝံၤ ဒီးတၢ်ခဲလၢာ်ခဲဆ့ဝံၤ အခီဖျိဒီး အဝဲမ့ၢ်ကျဲတဘိလၢကမျၢၢ်လၢအဲၣ်ဒိးထံသဘျ့ကီၢ်သဘျ့သ့ၣ်တဖၣ် ကအိၣ်ထီၣ်မ့ၢ်အိၣ်ထီၣ်နီၤ ပာ်ဃုာ်ဂီၢ်ဃုာ်, ဒီးဘၣ်မနုၤလၢပတဲဝဲဒၣ်ဒီးအိၣ်ဝဲဒီးကစၢ်ဃုထၢလိာ်သးဒီးဒုးအိၣ်ထီၣ်ပဒိၣ်, လၢသ့ၣ်ကစၢ်ဃုထၢလိာ်သးခံဂၤသၢဂၤ ဒီးတီထီၣ်လိာ်အသးဒၣ်ဝဲ မ့ၢ် ဒီးပဝဲန့ၣ်ပတူၢ်လိာ်သ့လီၤ. နာ်က့န့ၣ် ပဘၣ်နၢ်ပၢၢ်လၢဝဲဒၣ် ဒ်သိးလၢက့ၢ်ဂီၤတခါကအိၣ်ထီၣ်အဂီၢ်န့ၣ်ဒီး နမ့ၢ်အိၣ်ခိးလၢထံဖိကီၢ်ဖိအိၣ်ဃူအိၣ်ဖိး, နမ့ၢ်ထံၣ်လၢပှၤကိးဂၤဒဲးကဃုထၢဒီးန့ၣ်ဒီး အဝဲကဲထီၣ်တသ့နီတဘျီဘၣ်. အဝဲအံၤဒီး KTLA ဒုးအိၣ်ထီၣ်ပဒိၣ်ဝဲဒ်သိးဒီးက့ၢ်ဂီၤကအိၣ်ဖျါထီၣ်ဝဲဒၣ်တခါ လၢကဖီၣ်ဂၢၢ်ကျါတဘျီဂီၢ် တုၤလၢတၢ်ခဲလၢာ်ဘၣ်လီၤဘၣ်စးနီၤ ပကအိၣ်တၢ်ခဲလၢာ်ခဲဆ့ကအိၣ်ဂ့ၤဒီးထံဖိကီၢ်ဖိတၢ်ဃုထၢဒၣ်ဝဲ, မတၤကကဲကီၢ်ခိၣ်လဲၣ်, ကဘၣ် လီၢ်ခဲဖ့ ကဘၣ်ဝဲဒၣ် elect အသး ကဘၣ်ဒိးဃုထၢအသး, အဝဲဒၣ် ထံဖိကီၢ်ဖိတဂၤ ကိးဂၤဒဲးကဘၣ်ဃုထၢဝဲ, တမ့ၢ်လၢဒ်သိးပ KNU မၤဝဲဘၣ်, အနဂၤပၢတၢ်နံၣ်တဆံ အနဂၤထီၣ် လၢနဂၤသံတဂၤထီၣ်, တမ့ၢ်ဒ်န့ၣ်ဘၣ်. အဝဲန့ၣ်န့ၣ်တမ့ၢ် တၢ်ကရၢကရိ မ့ၢ်ဒၣ်တၢ်ကရၢကရိတၢ်မၤ ပတမၤဒ်န့ၣ်ဘၣ်. နာ်က့ဒီးဒ်သိးလၢ ပဒိၣ်တဖုဒ်သိးလၢအိၣ်မူကသ့ကဖျါထီၣ်အဂီၢ် အန့ၣ်ဒီး မ့ၢ်ဝဲဒၣ်တၢ်ဃုထၢတၢ်က့ၢ်ဂီၤတဘျီအဂီၢ် ဒ်သိးလၢ ကကဲဒၣ်တိၤတခါ, မ့ၢ်လၢတၢ်ကရၢကရိတဖုအဂီၢ်န့ၣ်ဒီး ကကဲဒၣ်တိၤမိၢ်ပှၢ်တခါ ဒ်သိးလၢ KNLA အိၣ်ဒီးဝဲဒၣ်ဒီး KNLA အိၣ်ဒၣ်ဒီးအတၢ်ပၢပြး အဝဲဒၣ်ပှၤပၢတၢ်ပြးတၢ်ထံရူၢ်ကီၢ်သဲးသ့ၣ်တဖၣ်လၢအမ့ၢ် KNU KTLA စ့ၢ်ကီး ဒုးအိၣ်ထီၣ်ဝဲဒၣ်ကီၢ်သူလ့ၤ တၢ်ကီၢ်သူလ့ၤ army န့ၣ် ဘၣ်ဒုးအိၣ်ထီၣ်ကီၢ်သူလ့ၤ ထံရူၢ်ကီၢ်သဲးပှၤဂဲၤ ထံရူၢ်ကီၢ်သဲးပှၤလၢကကစံးကတိၤတၢ်, အန့ၣ်မ့ၢ်ဒၣ်တၢ်ဒုးအိၣ်ထီၣ်ဝဲဒၣ်က့ၢ်ဂီၤတခါ လၢကဖီၣ်ဂၢၢ်ကျၢၤတၢ်တဘျီဂီၢ် တုၤလၢ တၢ်ခဲလၢာ်ခဲဆ့ဘၣ်လီၤဘၣ်စးမးဒီး တၢ်ကစးထီၣ်ဃုထၢအံၤခိၣ်နၢ် ထံဖိကီၢ်ဖိသ့ၣ်တဖၣ် ကအိၣ်ဒီးတၢ်ခွဲးတၢ်ယာ်လၢကဘၣ်ဃုထၢထီၣ်က့ၤဝဲ, အဝဲန့ၣ် တၢ်လၢပအဲၣ်ဒိးတဲနၢ်ပၢၢ်လၢတဟါညါအံၤ, တၢ်ဂ့ၢ်ဆံးဘၣ်စၢ်အိၣ်မး တၢ်လီၤတိၢ်လီၤကးအိၣ်ဒီဒူၣ်ဒီထၢလီၤ ဘၣ်မနုၤလဲၣ် KNU စးထီၣ်တၢ်နံၣ် 70 မး ပလဲၤအီၤန့ၢ်တုၤထဲထဲအံၤ, အဝဲမးပစးထီၣ်လီၤတနံၣ်ခံနံၣ်ဒ်လီၤန့ၣ် တၢ်ကီတၢ်ခဲဒ်တလိၣ်ပတဲဘၣ်, နာ်က့ဒီးတၢ်လၢပဖီတၢၣ်အီၤန့ၣ်ဒီး ပ လၢခံမး ပထံၣ်လိာ်သးဒီးခိၣ်နၢ်တၢ်ခဲလၢာ်ခဲဆ့မး ပကဟဲဝဲတပတီၢ် ပတဲတၢ်ခဲလၢာ်ခဲဆ့တသ့ဘၣ်, ဒီးပှၤဟဲသံကွၢ်ယၤအါမးလီၤ. ဒီးနသးလဲၤလၢ independent အိၣ်ခံဂၤသၢဂၤ နမၤတၢ်တသ့ဘၣ်. ခီမ့ၢ်ဒီးကဘၣ်မ့ၢ်ဝဲ ပှၤအါဂၤပာ်ဃုာ်ဂီၢ်ဃုာ် အဝဲန့ၣ်တလီၤတံၢ်တကယၤပှဲၤပှဲၤလီၤ. ဒ်သိးယတဲတ့ၢ်မုၢ်ကွဲးသ့လၢ ဘၣ်ဆၣ်ဒီး နမ့ၢ်အိၣ်ခိးလၢတၢ်သ့ၣ်တဖၣ်န့ၣ်ဒီး ပစိၤပသံလီၤ. နခိးပဖိပလံၤ ပဖိပလံၤသံလီၤ ဘၣ်မနုၤအိၣ်ထီၣ်ဝဲတသ့ဘၣ်. အဃိလၢတၢ်ကရၢကရိတခါပူၤခါပူၤန့ၣ်န့ၣ် ပှၤလၢအိၣ်လၢ KTLA ကိးနီၢ်ဂၤဒဲးဆီၣ်ထွဲသ့ၣ်တဖၣ် ဝံသးစူၤတဘၣ်ကတိၤအၢကတိၤသီဝဲဒၣ် ကရၢမိၢ်ပှၢ်လၢအမၤတ့ၢ်လံတၢ်သ့ၣ်တဖၣ်န့ၣ်အါလၢအါတဂ့ၤ. အဝဲမ့ၢ်တၢ်ကရၢလီၤ. နမ့ၢ်ဟးထီၣ်လၢကရၢပူၤဒီး နဟဲက့ၤအိၣ်လၢ KTLA ဒီး နကမၤသကိးတၢ် ဒီးနကမၤတၢ်လၢနဖီတၢၣ်န့ၣ်ဒီး ကွၢ်ဒီးလၢနဖီတၢၣ်ဒီး ကတိၤဒီးနခိၣ်နနၢ်ထံၣ်လိာ်သး ဒီးဟ့ၣ်ဂံၢ်ဘါလိာ်သး တလိၣ်လၢတဲအါတဲဂီၢ်လိာ်သးနီတမံၤဘၣ်. ဘၣ်မနုၤလဲၣ် အဝဲကဲတၢ်ကရၢကရိ အဖီၣ်န့ၢ်ဆူၣ်ပှၤတသ့ဘၣ် ဖီၣ်ဃာ်န့ၢ်ဆူၣ်ပှၤတသ့ဘၣ် လၢပကဘၣ်ကဲ KNU န့ၣ်ဒီး အဝဲန့ၣ်န့ၣ် အမၤပှၤတသ့ဘၣ် အဟ့ၣ် ဖီၣ်န့ၢ်ဆူၣ်ထံဖိကီၢ်ဖိတသ့ဘၣ်. မ့မ့ၢ်လၢပျၢၤဒီးပသ့ၣ်ညါမး ဒီးခဲခဲပှၤလၢအိၣ်လၢကီၢ်ပူၤဒၣ်လဲာ် အဝဲသ့ၣ်သီၣ်တဘူၣ်သဲတဘူၣ်ဘၣ်မ့ၢ် ဘၣ်မနုၤအိၣ်လၢတၢ်သ့ၣ်တဖၣ်န့ၣ် တၢ်ဒိၣ်စိအနံၣ်အါလံ ဒီးမဲာ်ချံ မ့ၢ်ကပီၤလီၤနာ်က့ဒီးမၤတၢ်တသ့ဒံးဘၣ်. အဝဲန့ၣ်ပတူၢ်လိာ်သ့လီၤ ထံဖိကီၢ်ဖိကမျၢၢ်သ့ၣ်တဖၣ် နာ်သက့န့ၣ်ဒီး ပဝဲလၢမ့ၢ်ဝဲဒၣ် ပှၤလၢကဆီၣ်ထွဲတၢ် KTLA ဘၣ်မနုၤလၢယဘၣ်တဲလၢယဆီၣ်ထွဲ KTLA လဲၣ်န့ၣ်ဒီး အဝဲသ့ၣ်တဖၣ် တၢ်လဲၤကျဲသ့ၣ်တဖၣ်န့ၣ်ဒီး ယဆီၣ်ထွဲမၤစၢၤအီၤသ့, ယမ့ၢ်ဘၣ်ကတိၤတၢ်ဒီး ပှၤဂုၤပှၤဂၤနာ်က့ ယကတိၤတၢ်သ့, အဝဲဒၣ် အါဒံယဲသ့ၣ်အိၣ် တၢ်ထံၣ်အိၣ် လၢကဆီၣ်ထွဲအီၤဘၣ်မၤဒ်လဲၣ်. နာ်က့မ့ၢ်မၤဝဲဒၣ်လၢကီၢ်ပယီၤအ federal ဒီး အဝဲဒၣ်တပာ်လီၤတၢ်စုကဝဲၤယဲဒီး ကတိၤတၢ် ကတိၤ federal ယဲဒီး ကအိၣ်ဒီးကျိယဲ အဝဲန့ၣ် ယဆီၣ်ထွဲတသ့က့ဘၣ်, ဒီးယဆီၣ်ထွဲတဘၣ်က့ဘၣ်, ဒီးယတနၢ်ပၢၢ်စ့ၢ်ကီးဘၣ်. အန့ၣ်မ့ၢ်ယတၢ်ဂံၢ်ဆံးဘါစၢ်တခါ, အဃိန့ၣ်တဟါညါအံၤ ပှၤကိးဂၤဒဲးလၢဆီၣ်ထွဲ KTLA တဖၣ် ပကထံၣ်ဖိးလိာ်သး ပကမၤဒ်လဲၣ်, ပာ်တီၢ်ကွံာ်တၢ်ကတိၤအၢကတိၤသီ, ဒီးပဒိၣ်ပပှၢ်လၢ ပှၤကညီကိးတ့ၢ်လီၤ ပဒိၣ်ပပှၢ်လၢအိၣ်လၢကီၢ်သူလ့ၤပူၤလၢ KNU သ့ၣ်တဖၣ်န့ၣ်ဒီး ပလၢအတဲတၢ်ကစီၣ်သ့ၣ်တဖၣ် မ်ပကပာ်လုၢ်ပာ်ကဲအီၤ တဘျီတခီၣ်မ့ၢ် ပပှံၤထီၣ်တၢ်ဘၣ်ဂ့ၤဂ့ၤဒီး အဝဲကိးပခိၣ်ပနၢ်လၢအမံၤရုၢ်ရုၢ်ဒီးပကိးအမံၤ, နာ်က့ဒီးပဝဲလၢကဲထီၣ်ဝဲဒၣ်ခၢၣ်စးလၢကကတိၤတၢ်သ့ၣ်တဖၣ်အံၤန့ၣ်ဒီး ဝံသးစူၤပကပာ်သူၣ်ပာ်သးသကိး, အဒိန့ၣ်ဒီး ပဒိၣ်တီနံၤ ပဒိၣ်ကွဲၤထူဝ့ၢ် အဝဲသ့ၣ်ကဲပဒိၣ်လီၤ ဒ်လဲၣ်ဒ်လဲၣ်ဂ့ၤန့ၣ် ထံဖိကီၢ်ဖိသ့ၣ်ညါလၢအဝဲကဲပဒိၣ်လီၤလၢနပၢၢ်န့ၣ်, အဃိဒီးအဝဲကဲဝဲတၢ်ကရၢကရိ KNU တၢ်ကရၢကရိအပဒိၣ်န့ၣ်ဒီး ပှၤကိးအီၤဒ်န့ၣ်, အဃိဒီးလၢဝဲပိာ်လၢပမ့ၢ်အဲၣ်ဒိးဆၢထၢၣ်လၢ KTLA okay ပသုးခိၣ်ကျၢၢ်ဒိၣ် သုးခိၣ်ကျၢၢ်နၢၤဒါ ပသုးခိၣ်ကျၢၢ် အဝဲဒၣ်ဘၣ်ဝါ အဒိ ဒီးပကတိၤတၢ်အီၤယံာ်ယံာ်က့က့ဖိ လၢတၢ်ပာ်လုၢ်ပာ်ပှ့ၤ ဘၣ်မနုၤပှၤကိးနီၢ်ဂၤဒဲး လီၢ်ကီဝဲဒၣ်ထံသဘျ့ကီၢ်သဘျ့လီၤ ယနာ်သပှၢ်အတၢ်ဂဲၤလိာ် အဝဲဂဲၤလိာ်ဝဲလၢအဂ့ၤကတၢၢ်လီၤ KNU နာ်က့ ပှၤကိးဂၤဒဲး လီၢ်ကီ KTLA လီၢ်ကီ BGF လီၢ်ကီ DKB ဒီးလီၢ်ကီ PC ဒီးလီၢ်ကီ နာ်က့ဒီးပှၤကဘၣ်အိၣ်ဝဲဒၣ်တဖုတကရၢ လၢပကဘၣ်ဂဲၤဆၢထၢၣ် အဒိန့ၣ်ပမ့ၢ်ကဲဒၣ် media န့ၣ်ဒီး ပကတိၤတၢ် ယကဆၢထၢၣ်ဒ်လၢကီၢ်သူလ့ၤအသိးန့ၣ်လီၤ. ပှၤတဂၤဂ့ၤတဂၤဂ့ၤလၢအကပၢဝဲဒၣ် ကဆှၢဒၣ်ထံဖိကီၢ်ဖိလၢထံသဘျ့ကီၢ်သဘျ့န့ၣ်ဒီး ယကဆီၣ်ထွဲကိးဂၤဒဲးလီၤ. နာ်က့မ့မ့ၢ်လၢဒ်သိးယတဲမုၢ်ကရ့လံ မ့ၢ်ကတိၤဘၣ်ဃးဒီး federal တၢ်ဂ့ၢ်ကီသ့ၣ်တဖၣ်န့ၣ်ဒီး ယမၤတသ့ဘၣ် ဒီးယတဲတဘၣ်ဘၣ် ဒီးယတနၢ်ပၢၢ်ဘၣ်, ယဆီၣ်ထွဲတသ့ဘၣ်. မ့မ့ၢ်လၢမ့ၢ်လဲၤပာ်လီၤတၢ်စုကဝဲၤခဲလၢာ်ခဲဆ့ဒီး အဝဲဒၣ် ကစးထီၣ်ကတိၤတၢ်န့ၣ်ဒီး federal ဒီး မ့ၢ်ယပာ်ဃုာ်ဂီၢ်ဃုာ်သ့, အဝဲန့ၣ်မ့ၢ်တၢ်တခါလၢယၤတဂၤ ယတၢ်ပာ်သးန့ၣ်လီၤ. ဒီးယတၢ်လၢယနၢ်ပၢၢ်တဂၤန့ၣ်လီၤ. ဒီးအဃိန့ၣ်ဒီးတဟါညါအံၤန့ၣ်ဒီး ယတၢ်လၢပအဲၣ်ဒိးဟ့ၣ်ဂံၢ်ဘါက့ၤ ထံဖိကီၢ်ဖိလၢအဆၢထၢၣ်လၢ DKBA မ့ၢ်ဂ့ၤ, BGF မ့ၢ်ဂ့ၤ, PC မ့ၢ်ဂ့ၤ, အဝဲ PC အခိၣ်အနၢ် ကီၢ်ခိၣ်ကီၢ်နၢ် ယတိၢ်အမံၤတဘၣ်ဘၣ်. ဒီးဒ်သိးလၢပ DKBA နာ်က့ ခဲခဲအံၤမ့ၢ် သုးခိၣ် ဖါစတံဧါ, စီၤစတံဧါ, အကိးအမံၤအိၣ်ဒီဒူၣ် နာ်က့ဒီးယသ့ၣ်ညါ မ့မ့ၢ်လၢ BGF န့ၣ် ပသ့ၣ်ညါလၢသုးခိၣ် ပကိးလၢသုးခိၣ်ကျၢၢ်ဘိၣ်ဆံသူ, ဝဲဒၣ်လၢအ BGF နာ်က့သုးခိၣ်ကျၢၢ်ဒိၣ်ကတၢၢ်လီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ မ်ပကပာ်လုၢ်ပာ်ပှ့ၤလိာ်သး ပာ်ကဲလိာ်သး လၢတၢ်စံးတၢ်ကတိၤမ့ၢ်ဂ့ၤ, အဝဲမ့ၢ်သုးခိၣ်တဂၤ အဝဲန့ၣ်တမ့ၢ်ဝဲဒၣ် BGF အတၢ်ဂ့ၢ်ကီ တမ့ၢ် DKBA အတၢ်ဂ့ၢ်ကီဘၣ်, တမ့ၢ်ဝဲဒၣ် PC အတၢ်ဂ့ၢ်ကီဘၣ်. တၢ်ဝဲအံၤတၢ်နီၢ်နီၢ်န့ၣ်ဒီး မ့ၢ်ဝဲဒၣ် ခိၣ်နၢ်လၢအဒိၣ်ထီသ့ၣ်တဖၣ် တၢ်ဂံၢ်ဆံးဘါစၢ် တမ့ၢ်တၢ်ဂ့ၢ်ကီ မ့ၢ်တၢ်ကမူၤကမၣ်ဘၣ် မ့ၢ်တၢ်ဂံၢ်ဆံးဘါစၢ်တခါ. အနီၢ်ကီၢ်ဒီးဘိၣ်ဆံသူဒီး အလၢ်လၢ်နကီၢ်သူလ့ၤမ့ၢ်န့ၢ်ပှၤတကျါန့ၣ်ဒီး ပှၤလၢကမၤဒိၣ်ထီၣ်ထီလီၤကီၢ်သူလ့ၤပှၤ မဲာ်ကၠီၣ်နါကၠီၣ်လီၤ. ဘၣ်မနုၤလဲၣ် နာ်က့ဒီးပှၤလၢကပၢတၢ်ပြးတၢ်လၢကဒုးအိၣ်ထီၣ်ဝဲဒၣ် constitution လၢတၢ်ခဲလၢာ်ခဲဆ့ကဖီၣ်ဂၢၢ်ဖီၣ်ကျီၤတၢ်သိၣ်တၢ်သီန့ၣ်ဒီး လိၣ်ဝဲဒၣ်ပှၤတဖုပှၤတကရၢလၢကဘၣ်ဂဲၤဆၢထၢၣ်. အဃိဒီး KNU မၤတ့ၢ်လံအန့ၣ်ပှဲၤန့ၣ် မၤခုသ့ၣ်ခုလံၤအိၣ် မၤဖျိမၤပျါအိၣ် တူၢ်နးတူၢ်ဖှီၣ်အိၣ် မၤတလံၤတပျၢ်အိၣ်. အဃိဒီး မၤဝဲအဂ့ၤကတၢၢ်လီၤ. ဒီးပယူးယီၣ်ပာ်ကဲအဝဲသ့ၣ်ကိးနီၢ်ဂၤဒဲးလီၤ. အဝဲသ့ၣ်တကွၢ်လၢကတဲပှၤလီၤ. နာ်က့ယဲဒၣ်ခဲခဲဒ်ခီဖျိလၢဒ်သိးယတဲတ့ၢ်လံ မ့မ့ၢ်လၢထံသဘျ့ကီၢ်သဘျ့ပှၤကဂဲၤဆၢထၢၣ်နီၤ ယဆီၣ်ထွဲကိးဂၤဒဲးလီၤ. ကိးဂၤဒဲးလီၤ. ဘၣ်မနုၤပှၤလၢအလီၢ်ကီထံသဘျ့ကီၢ်သဘျ့ဒ်ဘၣ်သ့ၣ်သ့ၣ် အကအိၣ်တဘျုးဖုယံာ် ပှၤကလီၢ်ကီထံသဘျ့ကီၢ်သဘျ့န့ၣ် လၢညါပသရၣ်တဘျုးဂၤလၢဟးတဲထံသဘျ့ကီၢ်သဘျ့ နာ်က့ဒီးတုၤလၢထံသဘျ့ကီၢ်သဘျ့ ပှၤလီၢ်ကီပှၤကးနီၢ်နီၢ်ကီၢ်န့ၣ် အလီၤမၢ်အိၣ်က့ၤ နာ်က့ဒီးတမ့ၢ်တၢ်ဂ့ၢ် ပမ့ၢ်သးလီတၢ်တမံၤဃီန့ၣ်ဒီး ပဖီၣ်လိာ်စု ဃုထံၣ်လိာ်သးဒီးကွၢ်တၢ်ဂံၢ်ဆူၣ်ဘါဆူၣ်န့ၣ်အဘၣ်လီၤ. အဒိန့ၣ်ဒီး ခဲခဲအံၤန့ၣ်ဒီး ပအါဂၤအိၣ်ခိးဝဲဒၣ် ပဖုဘီန့ၣ်လီၤ. ပဖုဘီန့ၣ်ဒီး ကဃၣ်က့ၤအခိၣ်ဒီးကဂဲၤဆၢထၢၣ်ပျီပျီန့ၣ်လီၤ. ဒီးတၢ်ခဲလၢာ်ဒီးပဖုဘီန့ၣ်ဒီး ခဲခဲဒ်ပအိၣ်ခိး နာ်က့ဒီးတၢ်ခဲလၢာ်လၢအမၤသ့တသ့ဘၣ်န့ၣ်ဒီး အိၣ်ဒီဒူၣ်ဒံး. အဃိဒီးခဲဒီးပဆၢတဲာ်စံၣ်ညီၣ်လၢအအၢဒီး အဝဲလဲၤလၢ NCA အခီပညီဒီးကလဲၤလၢ federal လီၤန့ၣ်ဒီး ပတတဲဒံးဘၣ်. တၢ်ဆၢကတီၢ်မ့ၢ်ဘၣ်န့ၣ် အဝဲန့ၣ်အကဖျါထီၣ်ဒၣ်ဝဲလီၤ. အဃိဒီးမ်ပသုတစံၣ်ညီၣ်ဆိလိာ်သးတဂ့ၤ. အဝဲန့ၣ်တၢ်လၢပအဲၣ်ဒိးဟ့ၣ်ဂံၢ်ဘါဒၣ်တၢ်ကရၢကရိကိးဖုဒဲး, ပဝဲလၢမ့ၢ် KTLA မ့ၢ်ဂ့ၤ, အဝဲဒၣ် တၢ်ကရၢတဖုဂ့ၤတဖုဂ့ၤ အဃိဒီး ပ ပကယူးယီၣ်ပာ်လုၢ်ပာ်ပှ့ၤပာ်ကဲလိာ်သး တဂၤဒီးတဂၤန့ၣ် အဝဲတၢ်လၢယအဲၣ်ဒိးတဲ. အဃိန့ၣ်ဒီး ဒ်သိးယတဲန့ၣ်လီၤ မ်သုကသ့ၣ်ညါတၢ်ကရၢကရိတဖုဒီးတဖုအလုၢ်အပှ့ၤ, နမ့ၢ်အိၣ်လၢတၢ်ကရၢကရိဝဲဒီး မ်နကမၤနတၢ်ကရၢကရိအတၢ်မၤလၢလၢပှဲၤပှဲၤ, ဒီးတၢ်ကရၢကရိအါစုအါဘျီဒီးအဘၣ်ဂ့ၢ်ဂုာ်အိၣ်လိာ်သးလီၤ. နာ်က့ဒီးအဝဲန့ၣ်ခိၣ်နၢ်သ့ၣ်တဖၣ်ကြၢး ခိၣ်နၢ်လၢအဂ့ၤန့ၣ်ဒီး အဝဲသ့ၣ်ကဃ့ၢ်ဝဲဒၣ် ကဃ့ၢ်ဝဲဒၣ် ကဃ့ၢ်လီၤဝဲဒၣ်တၢ်ဂ့ၢ်ကီဝဲအံၤ. အဃိဒီးမ့မ့ၢ်ခိၣ်နၢ်လၢအတဂ့ၤဘၣ်န့ၣ် အဝဲသ့ၣ်ကပာ်ဒ့ၣ်ပာ်ကမၣ်လိာ်သး ယၤခီယၤဘၣ် ယၤခီယၤဘၣ်န့ၣ်လီၤ. အဃိန့ၣ်ဒီး ကီၢ်သူလ့ၤ army ကီၢ်သူလ့ၤ government လၢအိၣ်ထီၣ်ဝဲန့ၣ်န့ၣ် မ့ၢ်ဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်အကျဲတခါ လၢပက တူၢ်ဖျိဝၢ်ဖျိ ပာ်ဃုာ်ဂီၢ်ဃုာ် တၢ်တတီတလိၤဘၣ်န့ၣ်ဒီး မ်ပကတဲအီၤလၢတၢ်တတီတလိၤ, တၢ်တီတၢ်လိၤန့ၣ် မ်ပကတဲအီၤလၢတၢ်တီတၢ်လိၤ. မ့မ့ၢ်လၢညါကီၢ်သူလ့ၤပူၤလၢပ KNU ပူၤန့ၣ်ဒီး အါစုအါဘျီပတဲလီၤတဲတၢ်တီတၢ်လိၤ, တၢ်တဘူၣ်န့ၣ်တဲတၢ်ဘူၣ်, တၢ်ဘၣ်န့ၣ်တဲအဘၣ်, တၢ်ကမၣ်တဲလၢအမၣ်, တၢ်ဘၣ်တဲကဘၣ်ဘူၣ်, တၢ်တဘၣ်တဲကဘၣ်ဘူၣ်, နာ်က့ဒီးနတဲတပှၢ်တနလီၤမၢ်လီၤ. အဝဲန့ၣ်အိၣ် နာ်က့ဒီးလၢ KTLA ပူၤ မ်တၢ်ဝဲအံၤသုတအိၣ်ထီၣ်တဂ့ၤ, သုးမုၢ်သံၣ်ဘိအကျါသုတအိၣ်ထီၣ်တဂ့ၤန့ၣ်န့ၣ် အဝဲတၢ်လၢပအဲၣ်ဒိးတဲဆိခဲခဲအံၤလီၤ. မ်သုတကဲတၢ်လီၤဃံၤတဂ့ၤ. တုၤလၢပဟဲကဲထီၣ် ပဒုးထီၣ်တၢ်ကရၢကရိတဖုန့ၣ်ဒီး ပမ့ၢ်သ့ၣ်ညါဝဲဒၣ် ပအိၣ်လၢ KNU အပူၤအနံၣ်တုၤန့ၣ်ဒီး အတၢ်ဂံၢ်ဆူၣ်မတၤလဲၣ်, တၢ်ဂံၢ်ဆူၣ်လၢဒီးပကဘၣ်ကၠိၣ်ခီ, တၢ်ဂံၢ်စၢ်မတၤလဲၣ်, တၢ်ဂံၢ်စၢ်တဂၤန့ၣ် ပကဘၣ်တဲကွံာ်ဒီး ပကဘၣ်မၤပှဲၤလၢတၢ်ဂံၢ်ဆူၣ်ဘါဆူၣ်. အဝဲန့ၣ်တၢ်လၢပအဲၣ်ဒိးတဲဘၣ် ကီၢ်သူလ့ၤ အဖိမုၣ်ဖိခွါကိးနီၢ်ဂၤဒဲး လၢဆၢထၢၣ်သ့ၣ်တဖၣ် အဃိဒီးမၤတၢ်ဒ် ပှၤမၤတဂ့ၤ, တၢ်တတီတလိၤဘၣ်န့ၣ်ဒီး မ်ကပူၤဖျဲးဝဲဒၣ်ဒီးသုဝဲကိးနီၢ်ဂၤဒဲး သုးမုၢ်သံၣ်ဘိ အါစုအါဘျီဒ်မ့ၢ်ဟဲလၢတလံၤတပျၢ်အိၣ် နာ်က့န့ၣ်ဒီး တၢ်တတီတလိၤန့ၣ်ဒီး ဒ်သိးဖုဘီတဲန့ၣ်လီၤ, ကဘၣ်အါ, တၢ်တတီတလိၤကဘၣ်စှၤ, တၢ်တတီတလိၤကဘၣ်အိၣ်ဖဲ 1% 2% န့ၣ်မး, ဖဲန့ၣ်ဒီးကဘၣ်အိၣ်ဝဲ, တဘျီစ့ၢ်ကီးန့ၣ်ဒီး တၢ်ထံဂ့ၤအီၣ်ကီၢ်ဂ့ၤအီၣ်န့ၣ်ဒီး ပနၢ်ပၢၢ်လီၤ. နာ်က့ဒီးတၢ်တီတၢ်တြၢ် အဝဲဒၣ်ကဘၣ်အိၣ်ဖျါဝဲဒၣ်လၢပှၤကွၢ်ဆံးဆံးဖျါဖျါ, မ့မ့ၢ်လၢတၢ်တတီတလိၤဘၣ်န့ၣ် ကဘၣ်အိၣ်ဝဲဒၣ်ကဒုကဒုကဖျါကဒုကဒုညၣ်ဒိၣ် အိၣ်လၢထံခံဒး ကဘၣ်မ့ၢ်အကါန့ၣ်လီၤ. အဃိဒီးပအဲၣ်ဒိးဟ့ၣ်ဂံၢ်ဘါက့ၤ ထံဖိကီၢ်ဖိကိးနီၢ်ဂၤဒဲး, တဟါညါဒ်ယအဲၣ်ဒိးတဲဒၣ် ဒ်သိးမ်သုကသ့ၣ်ညါဒၣ် တၢ်ကရၢကရိလၢသုဆၢထၢၣ်တဖုဂ့ၤတဖုဂ့ၤန့ၣ် သုကပာ်လုၢ်ပာ်ကဲ ဒီးကတိၤဆူးကတိၤဆါလိာ်သးတဂ့ၤ. နာ်က့ဒီးပှၤလၢအတဲတ့ၢ်လံကျါန့ၣ်ဒီး တဲလီၤမၤတဘၣ်ဘၣ်တကျါန့ၣ် တဲနာ်က့, နာ်က့ဒီး ယဲယအဲၣ်ဒိးလၢ ခီဖျိ ယတထံၣ်ဝဲဒၣ်လၢ KNU တၢ်ဂံၢ်စၢ်ဘါစၢ် ခီဖျိဒီး မ့ၢ်ဒၣ်လၢခိၣ်နၢ်တဂၤခံဂၤတၢ်ဂဲၤလိာ်န့ၣ်ဒီး တဖိးမံလိာ်အသးဒီး ထံဖိကီၢ်ဖိအတၢ်ဘၣ်သးဘၣ်အခီဧါ မ့တမ့ၢ်ဟီမ့ၢ် ဒ်လဲၣ်န့ၣ်ဒီး မ့မ့ၢ်လၢတၢ်တရှဲပၠးနီတဘျီ တၢ်တတဲပၠးနီတဘျီဘၣ်တအိၣ်ဘၣ်အဃိန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဂံၢ်စၢ်ဘါစၢ်တခါ, မ့မ့ၢ်လၢ KTLA လၢအိၣ်ထီၣ်ဝဲန့ၣ်ဒီး အဝဲဒၣ်တၢ်ဂ့ၢ်ကီမ့ၢ်အိၣ်လၢထံရူၢ်ကီၢ်သဲးတကပၤန့ၣ်ဒီး ယဆိကမိၣ်လၢယကနုာ်လီၤဒီးသံကွၢ်သုမံသမိးဒီးဟ့ၣ်ပာ်ဃုာ်ဂီၢ်ဃုာ် အဝဲန့ၣ်လၢတၢ်ကစီၣ်ပူၤ, ဒီးယအဲၣ်ဒိးပာ်ဖျါ အဝဲဒၣ်တၢ်လၢ ခီဖျိတၢ်ဂ့ၢ်ကီအိၣ်ဒ်လဲၣ် အဃိဒီး ခဲကဲဒီးပရဲၣ်ကျဲၤဝဲဒၣ် တၢ်ဝဲတၢ်လၢယတဲလီၤတၢ်တဖၣ်အံၤဒီး တမ့ၢ်လၢယအိၣ်ဒၣ်လၢယ personal န့ၣ်လီၤ. နာ်က့ဒီးဆူညါန့ၣ်ဒီး ယကဒုးအိၣ်ထီၣ်က့ၤဝဲဒၣ် တၢ်ကစီၣ်လီၤတံၢ်လီၤဆဲး ခီဖျိကအိၣ်ဝဲဒၣ်ဒီး လၢကီၢ်သူလ့ၤပူၤန့ၣ်ကအိၣ်ဝဲဒၣ်ဒီး ပှၤသုးမံသမိးတၢ်ကစီၣ်မ့ၢ်ဂ့ၤ ပှၤခဲလၢာ်ခဲဆ့ကအိၣ်ဝဲဒၣ်ဒီး ကမ့ၢ်တံၢ်လီၤတံၢ်လီၤဆဲး အဝဲန့ၣ်ပတၢ်ဆိကမိၣ်ယါန့ၣ် တုၤဒၣ်လဲာ်လၢပကဒုးအိၣ်ထီၣ်ဝဲတၢ်ကစီၣ်ဝဲန့ၣ်လၢထံဂုၤကီၢ်ဂၤ အဝဲၤလီၢ်ကဝီၤလၢကတိၤလၢကီၢ်လီၤဝါကျိာ်မ့ၢ်ဂ့ၤ ဒီးပကမၤဝဲဒၣ်လၢ အဝဲဒၣ်ပကဟံးဝဲဒၣ် podcast လၢ American လၢ channel လၢ Fox တခါခါဝဲဒၣ် ပစးထီၣ်ရဲၣ်ကျဲၤ ဒီးဆဲးကျိးဒီး တၢ်ကစီၣ်သန့သ့ၣ်တဖၣ် အဝဲန့ၣ် တၢ်လၢပအဲၣ်ဒိးတဲတဟါညါအံၤဒီး မ့ၢ်ဒၣ်တစဲးဖိဒ်အံၤန့ၣ်လီၤ. အဃိန့ၣ်ဒီး မ်ပကကတိၤသကိးတၢ်လၢတၢ်အဲၣ်တၢ်ကွံအပူၤ KTLA အပှၤသ့ၣ်တဖၣ်လၢကဆၢထၢၣ်သ့ၣ်တဖၣ်န့ၣ်န့ၣ် မ်သုတပဲာ်အၢပသီကတိၤအၢကတိၤသီခိၣ်နၢ်လၢကၠီကၠီ ပှၤလၢအမၤတ့ၢ်လံတၢ်သ့ၣ်တဖၣ်န့ၣ်ဒီး ဒ်သိးယကွဲမုာ်န့ၣ် ပှၤအါတက့ၢ်လၢဒ်သိးပှၤသးဟ့ဝဲဒၣ် ဖုမုၢ်တူစ့ဖိ အဝဲန့ၣ်တဘျီခါကဲဝဲဒၣ် ပကိးတ့ၢ်မးလၢ former KNU chairman နီၤ အဝဲန့ၣ်ပှၤလီၢ်လံၤ အမၤတ့ၢ်ဝဲ ခဲနီၤဒ်သိး ဖုပှဲၤထူဝ့ အန့ၣ်ကဲဒၣ်ပဒိၣ် ခဲခဲကဲဒၣ် KNU အပှၤပၢၤလီၢ်ဆ့ၣ်နီၤ chairman တဂၤ ဃိဒီးပမ့ၢ်ကတိၤလၢအဂ့ၢ်ဒီး ပကတဲအီၤအတၢ်ဂံၢ်ဆူၣ်ဘါစၢ်မနုၤ တၢ်ဂံၢ်ဆူၣ်ဘါစၢ် အတၢ်ဂံၢ်ဆူၣ်ဘါဆူၣ်အိၣ်ဒ်လဲၣ်. အန့ၣ်ပကတဲအီၤတဘျီစုအဘျီန့ၣ်ဒီး မ့ၢ်ပတဲလၢပကဂဲၤဆၢထၢၣ်ထံသဘျ့ကီၢ်သဘျ့လီၤန့ၣ်ဒီး နာ်က့တဘျီခီပကတိၤတၢ်န့ၣ် အလီၤဂာ်ဒ်သိးလီၤ ဆီလံၣ်ဆီခံတကိးဃီပှၤသးပှၢ်တဲဝဲ. အဃိဒီးမ်ပကပာ်သူၣ်ပာ်သးသကိး ဒီးလၢတၢ်စံးတၢ်ကတိၤအပူၤန့ၣ်ဒီး တုၤလၢပတဲထံသဘျ့ကီၢ်သဘျ့ မ်ပကပာ်ဒိၣ်ဝဲဒၣ်ပကျိာ် ပပဒိၣ်ပပှၢ် ဒီးပမ့ၢ်ဘၣ်ကိးပှၤလၢကလုာ်အဂၤသ့ၣ်တဖၣ်န့ၣ် ပကကိးလၢကလုာ်အဂၤဒၣ်ဝဲလီၤ. မ်ပသုတကိးလၢပယီၤကလုာ်ဒိၣ်စိလၢကီၢ်ပဒိၣ်တဂ့ၤ ပသုတကိးလီၤပသးလၢကလုာ်ဒူၣ်ဖီၣ်စုကဝဲၤတဂ့ၤအဂီၢ်န့ၣ် တၢ်လၢယအဲၣ်ဒိးတဲဘၣ် KTLA အဖိလံၤကိးနီၢ်ဂၤဒဲး ပှၤလၢအလီၢ်ကီထံသဘျ့ကီၢ်သဘျ့ ပှၤလၢအိၣ်လၢတၢ်ကရၢကရိတဖုဂ့ၤတဖုဂ့ၤ လၢအလီၢ်ကီထံသဘျ့ကီၢ်သဘျ့န့ၣ်ဒီး မ်ကကတိၤတၢ် လၢအပှၤကလုာ်အဂီၢ် အတၢ်န့ၢ်သါအဂီၢ်ဒၣ်ဝဲ ဒီးလၢတၢ်စံးတၢ်ကတိၤမ့ၢ်တၢ်လၢအရ့ဒိၣ်န့ၣ်လီၤ. ဒီးတဟါညါအံၤဒ်ပကတဲတၢ် 25 မံးနံးပှဲၤပှဲၤအဃိဒီး စံးဘျုးဘၣ်က့ၤပှၤကိးနီၢ်ဂၤဒဲးလၢဟ့ၣ်ဂံၢ်ဘါ, ခါဆူညါဒီး ယ YouTube ကဟးထီၣ်ဒီး ယဃ့ကညးဒီးကွဲမုာ်ဘၣ်သုကိးနီၢ်ဂၤဒဲး သုကဟ့ၣ်ဂံၢ်ဘါဘၣ်ယၤ, အဝဲန့ၣ်မ့ၢ်ယတၢ်ကတိၤ တအါတစှၤဘၣ် လၢတဟါညါအံၤ တခီနၣ်ရံၣ်ဃၣ်ဃၣ်ဒီးအပူၤန့ၣ်လီၤ. ဒီးစံးဘျုးဘၣ်က့ၤ ခါဆူညါဒီး ပကတဲအါထီၣ်ဒံး ပကထံၣ်လိာ်သးအါဒံး, ဒီးပကမၤဂ့ၤထီၣ် အဝဲန့ၣ်မ့ၢ်တၢ်အၢၣ်လီၤ, ဒီးမ့ၢ်ဝဲဒၣ် တၢ်ဆၢဂ့ၤဆၢဝါတၢ်ကတိၤဖုၣ်ကိာ်လၢတဟါညါန့ၣ်လီၤ. ကစၢ်ယွၤဆိၣ်ဂ့ၤ, တၢ်ဘျုး.